ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိတၢတတီၤအတၢ်မၤလိန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤ ပကမၤလိတၢ်မၤလိယဲၢ်, တၢ, တၢ်သီၣ်ဃၢဖှံအၢသံ, တၢဖီၣ်တၢ, တၢ်ဖးတၢ်ပာ်ဖှိၣ်ဝဲဒၣ်လံာ်မဲာ်ဖျၢၣ်, ဒီးတၢ်သီၣ်မိၢ်ပှၢ်, ဒီးတၢ်သီၣ်ဃၢဖှံ, ဒီးအတၢ်သီၣ်အိၣ်ဒီးအခီပညီတဖၣ်နီၤ. ပကလဲၤဝဲဒၣ်လၢတၢ်ဖးတၢတၢတခါ, ယကဖးတဖျၢၣ်ခံဝီမ့ၢ်ဝံၤန့ၣ် သုကဘၣ်ဖးပိာ်က့ၤဝဲဒၣ်ယခံန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် အၢ, ဒီးပာ်ဖှိၣ်ဒီးအၢသံနီၤ. အဝဲဒၣ်တၢတၢတခါန့ၣ်မ့ၢ်ဒၣ်လံာ်မဲာ်ဖျၢၣ်, ဝံၤလီၤဒ်န့ၣ် တၢ်သီၣ်မိၢ်ပှၢ်, တၢ်သီၣ်ဃၢဖှံ, ဒီးတၢ်ဖးအသီၣ်န့ၣ်လီၤ. အခီၣ်ထံးတဖျၢၣ်န့ၣ်မ့ၢ်ဝဲဒၣ် ကးခီၣ်ထံး, ပာ်ဖှိၣ်ဒီးအၢ, အၢသံ, ကးအၢ, အၢသံကၢၢ်, ကးခီၣ်ထံး, ပာ်ဖှိၣ်ဒီးအၢ, အၢသံ, ကးအၢ, အၢသံကၢၢ်. ကဲဖးပိာ်က့ၤခံနီၤ, ကးခီၣ်ထံး, ပာ်ဖှိၣ်ဒီးအၢ, အၢသံ, ကးအၢ, အၢသံကၢၢ်, ကးခီၣ်ထံး, ပာ်ဖှိၣ်ဒီးအၢ, အၢသံ, ကးအၢ, အၢသံကၢၢ်. တးဝၣ်စု, ပာ်ဖှိၣ်ဒီးအၢ, အၢသံ, တးအၢ, အၢသံတၢၢ်, တးဝၣ်စု, ပာ်ဖှိၣ်ဒီးအၢ, အၢသံ, တးအၢ, အၢသံတၢၢ်. လးက့ၢ်ကိး, ပာ်ဖှိၣ်ဒီးအၢ, အၢသံ, လးအၢ, အၢသံလၢၢ်, လးက့ၢ်ကိး, ပာ်ဖှိၣ်ဒီးအၢ, အၢသံ, လးအၢ, အၢသံလၢၢ်, ဂးကျၢၢ်လီၤ, ပာ်ဖှိၣ်ဒီးအၢ, အၢသံ, ဂးအၢ, အၢသံဂၢၢ်, ဂးကျၢၢ်လီၤ, ပာ်ဖှိၣ်ဒီးအၢ, အၢသံ, ဂးအၢ, အၢသံဂၢၢ်. အဝဲအံၤန့ၣ် အၢဒီးအၢသံနီၤ, ဒီးပကလဲၤဆူမဲာ်ညါတခါန့ၣ် မ့ၢ်ဝဲဒၣ် ပာ်ဖှိၣ်လံာ်မဲာ်ဖျၢၣ်ဒီးအုဒီးအၢသံနီၤ, ပလံာ်မဲာ်ဖျၢၣ်ဘျီ တၢ်သီၣ်မိၢ်ပှၢ်အု, ဒီးတၢ်ဖးဝဲဒၣ်အဖှံနီၤ, တၢ်ဖးအဖှံန့ၣ် အၢသံနီၤ, လီၤန့ၣ် ပဖးဝဲဒၣ်အသီၣ်န့ၣ်လီၤ. ယကလဲၤဝဲဒၣ်ခီၣ်ထံးတၢတၢတဖျၢၣ်န့ၣ်လီၤ. ယၤအီထီ, ပာ်ဖှိၣ်ဒီးအု, အၢသံ, ယၤအုအၢသံယုၢ်, ယၤအီထီ, ပာ်ဖှိၣ်ဒီးအု, ပာ်ဖှိၣ်ဒီးအၢသံ, ယၤအုအၢသံယုၢ်, ပာ်တခီ, ပာ်ဖှိၣ်ဒီးအု, အၢသံ, ပာ်အုအၢသံပုၢ်, ပာ်တခီ, ပာ်ဖှိၣ်ဒီးအု, အၢသံ, ပာ်အုအၢသံပုၢ်, မၤဒွံးသး, ပာ်ဖှိၣ်ဒီးအု, အၢသံ, မၤအုအၢသံမုၢ်, မၤဒွံးသး, ပာ်ဖှိၣ်ဒီးအု, အၢသံ, မၤအုအၢသံမုၢ်, ဂးကျၢၢ်လီၤ, ပာ်ဖှိၣ်ဒီးအု, အၢသံ, ဂးအုအၢသံဂုၢ်, ဂးကျၢၢ်လီၤ, ပာ်ဖှိၣ်ဒီးအု, အၢသံ, ဂးအုအၢသံဂုၢ်. ကဲ တနံၤညါအံၤန့ၣ် ပမၤလိဝဲဒၣ် ဘၣ်ဃးဒီးပလံာ်မဲာ်ဖျၢၣ်ဒီးတၢ်သီၣ်မိၢ်ပှၢ် ဒီးတၢ်သီၣ်ဃၢဖှံ ဒီးပဖးဝဲဒၣ်အသီၣ်န့ၣ်လီၤ. လၢအမ့ၢ်ဝဲဒၣ် တၢ်သီၣ်ဃၢဖှံအၢသံန့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီးပှၤမၤလိတၢ်ဖိမ့ၢ်ဂ့ၤ, ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် ဒီးပတၢ်ဂီၤမူသ့ၣ်တဖၣ်ကဲဘျုးန့ၣ် share စ့ၢ်ကီးန့ၢ်ပှၤ, like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကဖးဝဲဒၣ်အါအါ လၢကမၤလိဝဲဒၣ်အကျိာ်သ့ၣ်တဖၣ်အါအါန့ၣ်တက့ၢ်. အဝဲအံၤန့ၣ် မ့ၢ်စ့ၢ်ကီးဟံၣ်တၢ်မၤလၢသုကဖးလိဝဲဒၣ်သုသးအါအါဂီၢ်န့ၣ်လီၤ. ဒီးပကထံၣ်လိာ်ကဒီးပသးဆူမဲာ်ညါကဒီး ပတၢ်မၤလိကဒီးအသီတခါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.